14 နံၣ်လံ, နမဲအိၣ်ဒၣ်ဝဲလီၤ, ပျီဆဲ, မဲာ်က့ၤသၣ်အီၤလၢ, ယၤဝဲယမဲအိၣ်ထီၣ်လွံၢ်ဘ့ၣ်နၤလၢန့ၣ်, 14 နံၣ်လံ, အပုၢ်ဝဲၢ်ခံ, မဲာ်ချံတထံၣ်တၢ်ဘၣ်, တစူၢ်တဘျီသးလၢထံ, အဃိဒီး, ဖဲယထံၣ်အီၤအခါန့ၣ်, နဲမီၤ, ယၤဒုးမၤလၢယၤလဲၣ် သးပှၢ်လံဒီး, မၤညါမိၢ်လုၢ်ပၢ်လၢ်လၢညါအခါန့ၣ် မၤတလၢ သးသံလီၤသု, မိၢ်ကၠီကၠီဝဲစဲးဖိလၢယၤ, တၢ်နာ်က့ၤန့ၣ်, တၢ်အဲၣ်ဒိးဘျၢ, အဲၣ်ဒိးယူၤထံဧါ ယၤလဲၣ်န့ၣ် အီၣ်လုၢ်ထံဂီၤန့ၣ်, အီၣ်လုၢ်ထံတဝဲ, ဘျၢထံနကိးအီၣ်လုၢ်ထံ, အဃိန့ၣ် တၢ်အဲၣ်ဒိးအီၣ်လုၢ်ထံယဲ, နမ့ၢ်အဲၣ်ဒိးအီၣ်လုၢ်ထံန့ၣ်, ယမ့ၢ်ဟဲပၣ်ဃုာ်န့ၢ်အီၤ ယကဟဲဒိးအီၣ်လုၢ်နၤထံ, အဃိန့ၣ် တၢ်လုၢ်ထံ တၢ်ဒိးဘျၢထံ, အခီပညီန့ၣ်, ပဘၣ်ပာ်တ့ၢ်က့ၤပတၢ်ဘူၣ်တၢ်ဘါလၢမိၢ်ပၢ်ချံဃုလၢနညါနဘါန့ၣ် နပာ်တ့ၢ်ကဲဧါ, ပာ်တ့ၢ်လံနီၤ, တၢ်ဆိၣ်ဂ့ၤလီၤနီၤ, အဃိန့ၣ် ဖံအီၤန့ၣ်ဘျၢထံလံ အဝဲတဘျၢအီၤဒံးတဘၣ်, အခဲအံၤနပာ်လၢနကဘျၢထံခဲအံၤန့ၣ်, တနံၤညါလီၤ, ဘျၢဝဲဒၣ်နကအဲၣ်ယွၤ နကတီဒီးယွၤ, တုၤလၢဘၣ်ဘျၢဝဲဒၣ်က့ၤကဒါက့ၤလၢနကစၢ်တၢ်ဘါနဆိကမိၣ်ဧါ, ဆိကမိၣ် ကဘါယွၤတုၤလၢအကတၢၢ်လီၤ. ယွၤန့ၣ် အိၣ်လၢညါဒီးယွၤလီၤ. ပသးအိၣ်လၢယွၤဒီး ပကမ့ၢ်သ့န့ၣ် ပကက့ၤပိာ်. အဃိန့ၣ်တနံၤညါအံၤ ပဝဲကိးဂၤဒဲးပသးခု, ယဲယသးခုဒိၣ်မး, ယသးခုလၢယပၢ်သးပှၢ်တဖၣ်အံၤ ထံၣ်က့ၤတၢ်မ့ၢ်တၢ်တီဒီး နထံၣ်က့ၤလီၤက့ၤတၢ်လၢထံ, အဃိဒီး ဆူမဲာ်ညါ အဝဲတဲဝဲဒၣ် ကတီဒီးယွၤကအိၣ်မူ ဒီးကျဲးစၢးအိၣ်မူက့ၤလၢကတၢၢ်, က့ၤလၢတၢ်အိၣ်မူလၢခံကတၢၢ်တစု, ဒီးမုၢ်တနံၤန့ၣ် က့ၤအိၣ်ဝဲဆူကစၢ်ယွၤဂီၤထံ, သးခုဒီးဖံဒီးနၤ, ဒီးပဝဲလၢပထံၣ်နီၤပှၤသးပှၢ်လၢဝံသ့ၣ်ဘၣ်က့ၤကိးဂၤဒဲးလီၤ. ကထံၣ်နီၤက့ၤတၢ်လၢန့ၣ်နီၤ, မ်ယွၤဆိၣ်ဂ့ၤနၤ, နကတဲာ်ကတီၤတၢ်ဂ့ၤလၢတၢ်လၢနကသးခုဘၣ်လၢယွၤအပူၤန့ၣ်တက့ၢ်. အဝဲန့ၣ်မ့ၢ်တၢ်ဟ့ၣ်ဂံၢ်ဘါလီၤ. န့ၣ်ဒီးတဲဒၣ်မံၤမံၤဧါ. တဲဒၣ်လၢပကက့ၤ, ပကက့ၤအိၣ်ဒီးယွၤ, ပက့ၤအိၣ်ဒီးယွၤလီၤ. အဆိၣ်ဂ့ၤ, ယွၤအိၣ်ဒီးနၤ 84 နံၣ်လံ. တၢ်အံၤယွၤဆှၢလီၤအဂၤ, လၢဟီၣ်ခိၣ်ချၢခံ, ပကဘၣ်အိၣ်မူ, ဝဲခါန့ၣ်, အိၣ်မူန့ၣ်န့ၣ် ပဘၣ်သးအိၣ်မူတလၢ ပတသ့ၣ်ညါလီၤသးဝဲ, အိၣ်မူလၢကတၢၢ်. မ့ၢ်မ့ၢ်, အဝဲလၢညါနဘါတၢ်ဘါနၤလဲၣ်, ဘါအံၣ်စံး, ဘါအဝဲအံၣ်စံးန့ၣ် ပှၤကိးလၢ ဖုကဲး, ဖုကဲး, ဖုကဲးန့ၣ် ပမ့ၢ်တဲန့ၣ် အဝဲဒၣ်ယွၤအဖိခွါ, ဖုဘီ, ဖုဘီယၤ, ဖုဘီနီၤ, ယွၤအဖိခွါမၤရူၤသရၣ်, အံၤဟီပက ပာ်တ့ၢ်ဂ့ၤ, ယွၤဖိခွါန့ၣ် ပကပာ်တ့ၢ်အီၤလီၤ. က့ၤလၢယွၤအိၣ်လီၤ. က့ၤလၢယွၤအိၣ်နီၢ်နီၢ်လီၤ. အဖိခွါဒ်ပာ်တ့ၢ်ဒ်ပက့ၤလၢကစၢ်ယွၤအိၣ်လီၤနီၤ. ကဲ, မ်ယွၤဆိၣ်ဂ့ၤနၤ, နကပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့, နကထံၣ်ဒီးမူထံၣ်ဒီးဘျၢထံန့ၣ် ယွၤဆိၣ်ဂ့ၤနၤလၢတၢ်အိၣ်မူဆူညါ, ဒီးဖိလံၤဘၣ်ထွဲဒီးနၤကိးဂၤဒဲးတက့ၢ်. မ့ၢ်တၢ်ဆၢဂ့ၤဆၢဝါနၤလီၤ. ကဲတၢ်ဘျုး.